ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, တဟါညါအံၤထံၣ်လိာ်ကဒီးသးဒီးလံ. တၢ်ကစီၣ်တၢ်ဂ့ၢ်တၢ်ကျိၤဒီး တဟါညါအံၤလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် တၢ်ဂ့ၢ်တၢ်ကျိၤန့ၣ်အိၣ်ဒၣ်ခံပတီၢ်. တၢတပတီၢ်န့ၣ်မ့ၢ်ဝဲဒၣ် အဝဲသုးမီၤစိရိၤခးကဒီးဝဲဒၣ် အဝဲဒၣ် ဖဲသုးက့ဃု ဟီၣ်ကဝီၤပူၤ ဘီၣ်သိၣ်ဝါသုးကျိၤ ဝံစိာ်တီဆၢသိလ့ၣ်မ့ၢ်နီၤ, လၢ KNU တၢ်ပၢဟီၣ်ကဝီၤ ဖဲသုးက့ဃုဟီၣ်ကဝီၤန့ၣ် မီၤစိရိၤသုးခးကဒီးဝဲဒၣ် သိလ့ၣ်ကဒီးသီတခိၣ် ဒီးမၤန့ၢ်ဃုာ်ဒီးစုကဝဲၤ မၤန့ၢ်ဃုာ်ဒီးသိလ့ၣ် ဒီးတၢ်ဖိတၢ်လံၤ အကလုာ်ကလုာ်အဂ့ၢ်အကျိၤဒီး တၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ PDF ကဒဲကဒဲတၢ်ခးကဒါက့ၤလိာ်သး တၢ်ကဲထီၣ်သးလၢ PDF အဒူၣ်ဖိထၢဖိကျါတၢ်လီၢ်တတီၤ လၢကဲထီၣ်ဝဲဒၣ်လၢယိၤဒိၣ်ကီၢ်စဲၣ်အပူၤန့ၣ်လီၤ. တၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ကျိၤအီၤဒ်န့ၣ် ဆၢလၢဒီပုၢ်ဒီဝဲၢ်သ့ၣ်တဖၣ်ကနၣ်ဝဲနီၤ ဘၣ်ဃးလၢ PDF သ့ၣ်တဖၣ်အတၢ်ခးလိာ်သးလၢတၢ်ဂ့ၢ်မနုၤလဲၣ်, ဒီးတၢ်ခးကဒီးဝဲဒၣ် အဝဲဒၣ်ဝံစိာ်တီဆၢသိလ့ၣ်နီၤ ဖဲ ဒုးအဝဲဒၣ်ကီးတရံးကီၢ်ဆၣ်အပူၤ မီၤစိရိၤခးကဒီးဝဲတခိၣ် လၢဘီၣ်သိၣ်ဝါသုးကျိၤပှၤ ဒီးပသ့ၣ်ညါဘၣ်ဝဲဒၣ်လၢ အဝဲဒၣ် KNLA စုဒုၣ်စုတီၤဖီလာ်လီၤမ့ၢ်နီၤ ဘီၣ်သိၣ်ဝါသုးကျိၤ ပမ့ၢ်တဲတၢ်ကတိၤလၢအလၢာ်န့ၣ်, ဒီးဖဲဖဲန့ၣ်အီၤဒီး အဝဲမီၤစိရိၤမၤန့ၢ်ဃုာ်ဒီးစုကဝဲၤတၢ်ဂ့ၢ်တၢ်ကျိၤန့ၣ်လီၤ. လါ November 25 သီတနံၤညါအံၤန့ၣ် ပသ့ၣ်ညါဘၣ်ဝဲဒၣ်လၢ MISMA တပၤပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤဒ်အံၤန့ၣ်လီၤ. တၢ်ဂ့ၢ်လၢအကဲထီၣ်သးန့ၣ်မ့ၢ်ဝဲဒၣ်ဒ်အံၤနီၤ KNU အဝဲ စုဒုၣ်စုတီၤဖီလာ်ပၢဆှၢဟီၣ်ကဝီၤလၢမ့ၢ်ဝဲဒၣ် ဒူပျၢ်ယၤကီၢ်ရ့ၣ် KNLA သုးက့နီၣ်ဂံၢ် 6, KNLA သုးက့နီၣ်ဂံၢ် 6 ဒီးအဝဲဒၣ်ကီးတရံးကီၢ်ဆၣ်အပူၤဖဲဖဲန့ၣ်မ့ၢ်နီၤ, ဒီးပသ့ၣ်ညါဘၣ်ဝဲဒၣ်ဖဲလါ November 23 သီအနံၤ တၢ်ကဲထီၣ်သးလၢ 23 သီ တနံၤညါအံၤ ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်ဘီၣ်သိၣ်ဝါသုးကျိၤ ကၠါဖၠူစ့ၣ်ကၠီန့ၣ် ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤနီၤ, ဒီးအဝဲ တၢ်ကဲထီၣ်သးဒီးအဝဲသ့ၣ်န့ၣ်မ့ၢ်ဝဲဒၣ် ဘီၣ်သိၣ်ဝါသုးကျိၤသုးရ့ၣ်ခံအပှၤသ့ၣ်တဖၣ်မ့ၢ်နီၤ. လါ November 23 သီ 2022 အနံၤ ဘီၣ်သိၣ်ဝါသုးကျိၤ အသိလ့ၣ်လၢအလဲၤဆှၢတၢ်အီၣ် လၢအလဲၤဆှၢတၢ်အီၣ်တခိၣ်နီၤ အလဲၤဆှၢတၢ်အီၣ် လၢမ့ၢ်ဝံစိာ်တီဆၢသိလ့ၣ်တခိၣ် သုးမီၤစိရိၤခးဝဲဒီး သုးမီၤစိရိၤခးဝဲအဃိ တဲဝဲဒၣ်နီၤ ခးတံၢ်ဝဲဒၣ်ဒီးကျိဖိကျိဖးဒိၣ်သ့ၣ်တဖၣ်ဃုာ်ဒီး 40 မမ အဃိန့ၣ် ဒီးတဲဝဲဒၣ်ခံခီခံကပၤလၢတၢ်ဒုးကဲထီၣ်ဝဲဒၣ်န့ၣ်လီၤ. တၢ်ဒုးကဲထီၣ်အံၤန့ၣ်မ့ၢ်ဝဲဒၣ်နီၤ သုးမီၤစိရိၤအသုးဒ့ခံ အပှၤတဖၣ်ပာ်ဖျါထီၣ်က့ၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. Sorry, သုးမီၤစိရိၤဝဲလၢဘီၣ်သိၣ်ဝါသုးကျိၤနီၤ ဘီၣ်သိၣ်ဝါသုးကျိၤ အသုးဒ့ခံတဖၣ်ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. လါ November 23 သီ ဂီၤခီကဘၣ်ဝဲဒၣ်ဖဲအဝဲဒၣ် 7 နၣ်ရံၣ်ဘျဲၣ်ဘျဲၣ် 8 နၣ်ရံၣ်အဆၢကတီၢ်န့ၣ် အဝဲဘီၣ်သိၣ်ဝါသုးကျိၤ အသုးဒ့ခံအသိလ့ၣ်တခိၣ်လၢအကလဲၤဆှၢဝဲန့ၣ် အမုၢ်သကိးသ့ၣ်တဖၣ်တၢ်အီၣ်တၢ်အီဒီးတၢ်စုကဝဲၤပီးလီ ဒီးအဝဲဒၣ် သကိးသ့ၣ်တဖၣ်လၢအိၣ်ဆီလီၤသးလၢတၢ်မဲာ်ညါလၢတၢ်လီၢ်တတီၤဖဲန့ၣ်အဆၢကတီၢ်အခါနီၤ ပသ့ၣ်ညါဘၣ်ဝဲဒၣ်လၢ မီၤစိရိၤအသုးဖဲဖဲန့ၣ် အိၣ်ခိးခးဝဲသ့ၣ်ဒီး တၢ်ဒုးန့ၣ်ကဲထီၣ်ဝဲလၢခံခီခံကပၤလၢာ်န့ၣ်လီၤ. ဖဲတၢ်ဒုးကဲထီၣ်ဝဲဒၣ်အဆၢကတီၢ်အခါန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် ဘီၣ်သိၣ်ဝါသုးကျိၤအပှၤသ့ၣ်တဖၣ်လဲၤထီၣ်လူၤဆၢက့ၤအသကိးအဃိနီၤ ပသ့ၣ်ညါဘၣ်ဝဲဒၣ်လၢ သိလ့ၣ်လၢပှၤပၣ်ဃုာ်ဝဲဖဲန့ၣ် ပှၤဘၣ်ဒိဝဲဒၣ်ခဲလၢာ်ခဲဆ့န့ၣ်သၢဂၤ ဒီးလၢခံဂၤအကျါန့ၣ် ဖဲ 9 နၣ်ရံၣ်မံးနံး 10 အဆၢကတီၢ်န့ၣ် အဝဲသ့ၣ်ဘၣ်ဂုၤက့ၤခံမ့ၢ်နီၤ ဂုၤက့ၤခံဃုာ်ဒီး သုးအဝဲဒၣ် သုးကျိၤလၢ ပသ့ၣ်ညါဘၣ်ဝဲဒၣ်လၢဟဲထီၣ်လူၤစၢၤက့ၤအသကိးသ့ၣ်တဖၣ်န့ၣ် ဒီးအဝဲသုးဒ့ခံအပှၤန့ၣ် ဘီၣ်သိၣ်ဝါသုးကျိၤသုးဒ့ခံန့ၣ် အဝဲထီၣ်လူၤစၢၤက့ၤသကိး ဒီးသကိးလၢဘၣ်ဒိခံဂၤန့ၣ်ဒီး အဝဲဒၣ်ပတဲတၢ်ကတိၤလၢအလၢာ်န့ၣ် ပှၤက့ၤကဲန့ၢ်က့ၤအီၤန့ၣ်မ့ၢ်နီၤ အဝဲဂုာ်ဃုာ်ခံ ဘၣ်ဆၣ်သနာ်က့အသကိးလၢအိၣ်တီၢ်တ့ၢ်တဂၤန့ၣ် အဝဲဘၣ်တီၤခးက့ၤဒုၣ်ဒါထဲတဂၤဧိၤ ဒီးလၢဒုၣ်ဒါတၢ်ပံးအီၤဖဲန့ၣ်ဒီး အဝဲတီၤခးဝဲဒၣ် 1 နၣ်ရံၣ်အတီၢ်ပူၤမ့ၢ်နီၤ 9 နၣ်ရံၣ်မံးနံး 10 ဒီးတုၤဝဲဒၣ်လၢ နၣ်ရံၣ် 10 မံးနံး 10 ဖဲန့ၣ်အဆၢကတီၢ်ဒီး ခိးခးဝဲဒၣ်ဖဲန့ၣ်တဂၤ ဒီးသကိးသ့ၣ်တဖၣ်ဟဲထီၣ်လူၤစၢၤကဒါက့ၤအီၤအသီတဝီ ဒီးခးစၢၤဒီးအဝဲ ပကတဲလၢကစၢ်ဂုာ်ကျဲးစၢးစံၣ်မ့ၢ်နီၤ ဟဲက့ၤဂုာ်စံၣ် အဝဲခးတခီစံၣ်တခီဒ်န့ၣ် ဘၣ်ဆၣ်သနာ်က့အဝဲပူၤဖျဲးနီၤ အဝဲပူၤဖျဲးဝံၤအလီၢ်ခံ ဒီးပသ့ၣ်ညါဘၣ်ဝဲလၢအဝဲသ့ၣ်သၢဂၤန့ၣ် ပူၤဖျဲးဝဲဒၣ်ဂ့ၤဂ့ၤ ဘၣ်ဆၣ်သနာ်က့ပှၤသၢဂၤအံၤန့ၣ် တၢ်ဘၣ်ဒိဘၣ်ထံးဒိၣ်ဒိၣ်နးနးဒ်သိးအိၣ်ဘၣ် ဘၣ်ဆၣ်သနာ်က့နီၤ မ့မ့ၢ်လၢအဝဲသ့ၣ်သိလ့ၣ်လၢအလဲၤတီၢ်တၢ်တခိၣ်န့ၣ်နီၤ သုးမီၤစိရိၤမၤန့ၢ်က့ၤဝဲဒၣ် ဒီးပသ့ၣ်ညါဘၣ်ဝဲဒၣ်လၢပၣ်ဃုာ်ဝဲဒီးတၢ်စုကဝဲၤပီးလီဒီဒူၣ်ဒီထၢဖဲန့ၣ်စ့ၢ်ကီးန့ၣ်လီၤ. တၢ်စုကဝဲၤတၢ်ပီးတၢ်လီလၢသုးမီၤစိရိၤမၤန့ၢ်ဝဲသ့ၣ်တဖၣ်အံၤန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢ အဝဲတၢ်ဖိတၢ်လံၤသ့ၣ်တဖၣ်န့ၣ် လၢအပၣ်ဃုာ်ဝဲဒီးတၢ်လၢလုၢ်ဒိၣ်ပှ့ၤဒိၣ်သ့ၣ်တဖၣ်မ့ၢ်နီၤ ဒီးတၢ်စူးကါဝဲလၢ တၢ်ဒုးတၢ်ယၤအဝဲသုးဖိသ့ၣ်တဖၣ်အဂီၢ် သနာ်က့ဖဲတၢ်ခံခီခံကပၤလၢတၢ်ခးလိာ်သးအဆၢကတီၢ်က့ၤန့ၣ်နီၤ ခီဖျိလၢ အဝဲအိၣ်တီၢ်တဂၤခိးခးက့ၤတၢ်ဒီး အဝဲဂုၤက့ၤအခံဆၢကတီၢ်တဂၤန့ၣ် တၢ်သ့ၣ်ညါဝဲဒၣ်လၢ သုးမီၤစိရိၤတကပၤန့ၣ် သံဝဲဒၣ်လွံၢ်ဂၤ ဒီးဘၣ်ဒိဘၣ်ထံးဝဲဒၣ် 10 ဂၤန့ၣ်ဒံး အဂၤ 10 ဘျဲၣ်ဘၣ်န့ၣ်နီၤ အဝဲန့ၣ်မ့ၢ်ဝဲဒၣ် ဘီၣ်သိၣ်ဝါသုးကျိၤသုးဒ့ခံ အပှၤမူဘၣ်ဒါတဖၣ်ပာ်ဖျါထီၣ်ဝဲဒၣ်ဆူ အဝဲဒၣ် MISMA အတၢ်ကစီၣ်အပူၤစ့ၢ်ကီးန့ၣ်လီၤ. ဒီးတၢ်စုကဝဲၤပီးလီလၢဒုၣ်ဒါမၤန့ၢ်ဝဲသ့ၣ်တဖၣ်န့ၣ် လၢအမ့ၢ်ဝဲဒၣ်နီၤ ပသ့ၣ်ညါဘၣ်ဒ်အမ့ၢ်ဝဲဒၣ် cell phone မ့ၢ်နီၤ အဝဲ phone န့ၣ် လၢတၢ်ဆးဝဲဒၣ် battery ပှဲၤပှဲၤ ဒီးဆးပာ်ဝဲဒၣ် battery ပှဲၤပှဲၤ ခီပညီန့ၣ် ပဆိကမိၣ်ကဆးန့ၢ်သမုၣ်သကိးလၢကလဲၤဆှၢဝဲမ့ၢ်နီၤ, ဒီးကလဲၤဆးပာ်ဝဲန့ၣ် battery ပှဲၤပှဲၤန့ၣ်နီၤ, အဝဲဒၣ် phone န့ၣ်ယဲၢ်ဖျၢၣ်နီၤ, ဒုၣ်ဒါမၤန့ၢ်ဝဲ phone ယဲၢ်ဖျၢၣ်, ဒီးတၢ်အဝဲဒၣ် အဝဲတၢ်သီဝဲဒၣ် battery အဝဲ power charger ဒ်သိးလၢပှၤဒိးန့ၢ်ဝဲဒၣ်ဒ်သိးလၢ အခီပညီန့ၣ် solar ပျၢ်ဖိလၢပဟးကၠီၤလၢပစုလိၤဘၣ်န့ၣ်မ့ၢ်နီၤ, ဒီးအဝဲန့ၣ် power charger န့ၣ် ပာ်ဝဲဒၣ်စ့ၢ်ကီး, ဒီးပသ့ၣ်ညါဝဲဒၣ် solar ဖးဒိၣ် solar ပျၢ်လၢဖးဒိၣ်လၢပှၤဒိးဝဲမုၢ်န့ၣ် ပာ်ဝဲဒၣ်တဘ့ၣ်, ဒီးသုးထၢၣ်ဝံချၢနီၤ ကၠီဘီအ့ၣ်မ့ၢ်နီၤ, သုးဖိသ့ၣ်တဖၣ်အထၢၣ်မီၤသ့ၣ်တဖၣ်န့ၣ် ပၣ်ဃုာ်ဝဲဖဲန့ၣ်ခဲလၢာ်, ဒီးပၣ်ဃုာ်စ့ၢ်ကီးဝဲဒၣ်ဒီးအဝဲဒၣ်ပသ့ၣ်ညါဘၣ်ဝဲဒၣ်လၢ အဝဲပှၤသုးဖိသ့ၣ်တဖၣ်န့ၣ် တၢ်ဖိတၢ်လံၤလၢဘၣ်ဃုာ်စ့ဒၢ ဒီးအမၢ်ပိာ်တ့ၢ်သ့ၣ်တဖၣ်မ့ၢ်နီၤ, အခီပညီန့ၣ် တၢ်စုနဲသၢဘိဒီး အဝဲ KNLA သုးမုၢ်ဒိၣ်န့ၣ် အပာ်ဖှိၣ်သးလီၤမ့ၢ်နီၤ, တဲတၢ်ကတိၤလၢလၢအဃိန့ၣ် အမၢ်ပိာ်တ့ၢ်ဒီးပၣ်ဃုာ်ဝဲဖဲန့ၣ်ခဲလၢာ်, ဒီးပသ့ၣ်ညါပၣ်ဃုာ်ဝဲဒၣ်စ့ၢ်ကီးဒီးကျိၣ်စ့တနီၤ, ဒီးပၣ်ဃုာ်ဝဲဒၣ်စ့ၢ်ကီးဒီး night scope မ့ၢ်နီၤ, night scope VCO ကွဲးဒၣ်မ့ၢ်နီၤ, အခီပညီန့ၣ် night scope မၤဘျူးလၢပှၤကွၢ်လၢမုၢ်နၤခီန့ၣ် ဒုၣ်ဒါမၤန့ၢ်ဃုာ်ဝဲ ပာ်ဝဲဒၣ်ဖဲန့ၣ်တဖျၢၣ်, ဒီးပၣ်ဃုာ်ဝဲဒၣ်ဒီးကျိတခိၣ်နီၤ, ဒုၣ်ဒါမၤန့ၢ်ဃုာ်ဒီးကျိတခိၣ်, ဒီးကျိချံသ့ၣ်တဖၣ်စ့ၢ်ကီး ဒုၣ်ဒါမၤန့ၢ်ဝဲခဲလၢာ်ဖဲကါပူၤန့ၣ်, ဒီးတကးဘၣ်အမဲာ်ညါန့ၣ်နီၤ ကါတခိၣ်န့ၣ်စ့ၢ်ကီး ဒုၣ်ဒါ ဟံးန့ၢ်က့ၤဝဲဒၣ် ဒုၣ်ဒါမၤန့ၢ်ဃုာ်ဝဲဒၣ်ဒီး သိလ့ၣ်တခိၣ်အသ့ၣ်ဘၣ်ပာ်တီၢ်ဝဲဒၣ်ဖဲန့ၣ်န့ၣ်လီၤ. ခီဖျိဒုၣ်ဒါခိးခါလၢကျဲအဃိ, ဒီးလၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ် မ့မ့ၢ်လၢပှၤဘၣ်ဒိဘၣ်ထံးသၢဂၤအံၤန့ၣ်နီၤ အဝဲခဲခဲန့ၣ် အိၣ်ဆူၣ်အိၣ်ချ့ထီၣ်ဂ့ၤလံမ့ၢ်နီၤ, ခီဖျိတဘၣ်ဒိနးနးဘၣ်မ့ၢ်နီၤ, ဘၣ်ဒိတလံၤတပျၢ်ဒ်န့ၣ်လီၤမ့ၢ်နီၤ, ဘၣ်ဒိဝဲစုတစဲးနမှဲဒ်န့ၣ်န့ၣ်လီၤ. အဝဲန့ၣ်အီၤဒ်န့ၣ်မ့ၢ်ဝဲဒၣ် အဝဲဒၣ် ဒူပျၢ်ယၤကီၢ်ရ့ၣ် သုးက့နီၣ်ဂံၢ် 6 နီၤ လၢပသ့ၣ်ညါဘၣ်ဝဲဒၣ်လၢ အဝဲဒၣ် ကီးတရံးကီၢ်ဆၣ်အပူၤနီၤ ဘီၣ်သိၣ်ဝါသုးကျိၤလၢအဟူးဂဲၤဖဲဖဲန့ၣ်မ့ၢ်နီၤ, ဘီၣ်သိၣ်ဝါသုးကျိၤသ့ၣ်တဖၣ်န့ၣ် အပှၤသ့ၣ်တဖၣ်န့ၣ်နီၤ မီၤစိရိၤသုးခိးခးဝဲဒၣ် အသိလ့ၣ်လၢလဲၤတီဝဲဒၣ် တၢ်အီၣ်တၢ်အီအဃိဒီးနီၤ တၢ်ကဲထီၣ်သးဒီးအဝဲသ့ၣ်ဒ်န့ၣ်န့ၣ်လီၤ. အဃိသတးဒီး အဝဲဒီပုၢ်ဒီဝဲၢ်တဖၣ်န့ၣ် ကနၢ်ပၢၢ်ဆၢလီၤမ့ၢ်နီၤ, စုဝဲဒၣ်ကါတခိၣ်ဒီးတၢ်စုကဝဲၤပီးလီတနီၤ, အဃိသတးန့ၣ် မ့မ့ၢ်လၢသးသမူသ့ၣ်တဖၣ်ဒီးပူၤဖျဲးဝဲလီၤမ့ၢ်နီၤ. အဃိသတးဒီး ဒ်လဲၣ်ဒ်လဲၣ်ဂ့ၤန့ၣ် တၢ်လၢသးသမူန့ၣ် မ့ၢ်တၢ်လၢအရ့ဒိၣ်န့ၢ်ဒံးတၢ်ဖိတၢ်လံၤဒံး, ပှၤကညီတဂၤန့ၣ် ပတဲတၢ်ဒိ အဝဲမ့ၢ်တသံဘၣ်သနာ်က့ တၢ်ဖိတၢ်လံၤလၢအစိၤစိၤသ့ၣ်တဖၣ်န့ၣ် အက့ၤမၤလၢပှဲၤမၤပှဲၤသ့လီၤ. သနာ်က့လၢတၢ်ဖိတၢ်လံၤ ပှၤကညီသ့ၣ်တဖၣ်မ့ၢ်သံန့ၣ် တၢ်ဖိတၢ်လံၤလၢအစိၤတဖၣ်န့ၣ် ကက့ၤမၤတမူထီၣ်ဂ့ၤဘၣ်သးသမူန့ၣ် တမ့ၢ်တၢ်ညီဘၣ်မ့ၢ်နီၤ. အဃိသတးန့ၣ် အီၤဒ်ဒီးဒ်လဲၣ်ဒ်လဲၣ်ဂ့ၤန့ၣ် သုးဖိသၢဂၤန့ၣ် ပူၤဖျဲးဝဲဂ့ၤဂ့ၤန့ၣ်လီၤ. ဒီးမီၤစိရိၤတကပၤသံဝဲဒၣ်လွံၢ်ဂၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢပကလဲၤကဒီးဝဲဒၣ်လၢခံခါတခါဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤလၢခံခါတခါန့ၣ် အဝဲန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲ ဆွ့ဖံမ့ၢ် အတၢ်ကစီၣ်ပာ်ဖျါဝဲဒၣ်မ့ၢ်နီၤ, လါ November 25 သီလီၤ ကွဲးထီၣ်ဝဲတၢ်ဂ့ၢ်တၢ်ကျိၤနီၤ. ဘၣ်ဆၣ်သနာ်က့ တၢ်ကဲထီၣ်အသးဒ်န့ၣ် ကတဲဝဲဒၣ်ဒ်အံၤနီၤ, PDF ကဒဲဒဲန့ၣ် ခးလိာ်အသးနီၤ. PDF ကဒဲဒဲခးလိာ်အသးန့ၣ် မ့ၢ်ဝဲဒၣ်ဒ်အံၤနီၤ, PDF အသုးတကရူၢ်လၢအအိၣ်ဆီလီၤသးလၢ တရူးကီၢ်ဆၢမ့ၢ်နီၤ, လၢယိၤဒိၣ်ကီၢ်စဲၣ်အပူၤ ဖဲပှၤဖီၣ်စုကဝဲၤ လၢအပၢၢ်ဆၢတၢ်နီၤ, လၢအပၢၢ်ဆၢဝဲဒၣ်သုးမီၤစိရိၤအကရူၢ်တဖုနီၤ, လၢအဝဲသ့ၣ်အမံၤန့ၣ် တၢ်ကရၢကရိန့ၣ် မ့ၢ်ဝဲဒၣ် PSDF လၢအမ့ၢ်ဝဲဒၣ် People Security လီၤဒီး People Security and Defense Army မ့ၢ်နီၤ, People Security and Defense Army နီၤ, Defense Army ဒ်န့ၣ်မ့ၢ်နီၤ, ပြည်သူ့လုံခြုံရေးနှင့် ကာကွယ်ရေးတပ်ဖွဲ့ နီၤ, အခီပညီန့ၣ် မ့ၢ်ဝဲဒၣ် အဝဲဒၣ်ထံဖိကီၢ်ဖိတၢ်ဘံၣ်တၢ်ဘၢဒီး အဝဲဒၣ်ပှၤဟံးန့ၢ်တၢ်ဘံၣ်တၢ်ဘၢထံဖိကီၢ်ဖိအဂီၢ်မ့ၢ်နီၤ, အဝဲသ့ၣ်န့ၣ် အဝဲတၢ်တဖုန့ၣ်နီၤ, အတဲဝဲဒၣ်တၢ်ဂ့ၢ်တၢ်ကျိၤခိၣ်တီန့ၣ်န့ၣ် တဲဝဲဒၣ်ဒ်အံၤမ့ၢ်နီၤ, သုးဖိလၢအထုးဖးသး 15 ဂၤ စံးဝဲဒၣ်လၢအသ့ၣ်စးဖီၣ်လၢသကိးဖီခိၣ်ဒီး အဝဲသ့ၣ်လူၤခးသံကွံာ်ဝဲဒၣ်လီၤနီၤ, ခီဖျိလၢ ခီဖျိလၢ ခီဖျိနီၤ နုာ်လီၤခးဝဲဒၣ်လၢဟံၣ်တဖျၢၣ်အပူၤ, ဒီးဖီၣ်သမူဝဲဒၣ်န့ၣ် ချုးဝဲဒၣ်ယဲၢ်ဂၤ, ဒီးဖဲဖဲန့ၣ် ပသ့ၣ်ညါဘၣ်ဝဲဒၣ်လၢသံဝဲဒၣ်န့ၣ်ဃုဂၤ, ဒီးအဝဲဒၣ် ဃ့ၢ်ပူၤဖျဲးအသးန့ၣ်လွံၢ်ဂၤ တၢ်ဂ့ၢ်တၢ်ကျိၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးန့ၣ် ကဲထီၣ်သးဒ်အံၤမ့ၢ်နီၤ, တဲဝဲဒၣ်ကဲထီၣ်သးဒ် တၢ်ကဲထီၣ်သးန့ၣ်မ့ၢ်ဒၣ်လါ November 24 သီ, တၢ်တနံၤ ကဲထီၣ်သးလၢ 24 သီလၢမဟါကၢန့ၣ်, ဖဲလါ November 24 သီ 2022 အနံၣ် ဘၣ်ဆၣ်သနာ်က့န့ၣ် ဆွ့ဖံမ့ၢ် ပာ်ဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤန့ၣ် သ့ၣ်ညါဘၣ်ဝဲဒၣ်လၢ အဝဲဒၣ် PSDA အသုးဖိနီၤ လၢစံၣ်ဖျိးတဂၤမ့ၢ်နီၤ, အဝဲစံၣ်ဖျိးတဂၤန့ၣ် အဝဲပာ်ဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. တၢ်ကဲထီၣ်သးန့ၣ် ကမ့ၢ်ဝဲဒၣ်ဖဲဟါလီၤခီ 8 နၣ်ရံၣ် တဲဝဲဒၣ်အတခီ အဆၢကတီၢ် တၢ်ကဲထီၣ်သးဖဲနီၤ မူစဲးကီၢ်ဆၣ်အပူၤဖဲဖဲန့ၣ် တၢ်လီၢ်တတီၤ လၢအမ့ၢ်ဝဲ PSDA နီၤ အသုးဖိ 15 ဂၤ ဃုာ်ဒီးအစုကဝဲၤပီးလီတဲဝဲဒၣ် လၢလၢပှဲၤပှဲၤနီၤ ထုးဖးက့ၤအသးဒီး တဲဝဲဒၣ် အဝဲသ့ၣ်ဟးထီၣ်ဝဲ အဝဲခွဲးထွဲးထီၣ်အသးမ့ၢ်နီၤ, ဒီးဖဲဟးထီၣ်ဝဲ အိၣ်ကဒုဝဲတၢ်လီၢ်တတီၤ လၢအသ့ၣ်အိၣ်ဒီးတၢ်ရဲၣ်တၢ်ကျဲၤလၢကလဲၤဆီလီၤဝဲဒၣ်အသုးကလၢၤအလီၢ်ကျဲလၢတၢ်လီၢ်အဂၤတတီၤ စခါအဂၤတတီၤအခါန့ၣ် ဖဲန့ၣ်အခါန့ၣ် သ့ၣ်ညါဘၣ်ဝဲဒၣ်လၢ အဝဲဒၣ်အသကိးသ့ၣ်တဖၣ်ဟဲခးက့ၤအဝဲသ့ၣ် ဖဲဖဲန့ၣ်န့ၣ်လီၤ. တၢ်ဟဲခးထီၣ်တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒ်န့ၣ် ဖဲဟးထီၣ်ကွံာ်ဆၢကတီၢ်န့ၣ် တဲဝဲဒၣ်နီၤန့ၣ် တချုးလၢအဝဲ တၢ်ကစီလီၤဝဲဒၣ်တၢ်လီၢ်ဘၣ်န့ၣ် သ့ၣ်ညါဘၣ်ဝဲဒၣ်တၢ်ဂ့ၢ်န့ၣ် ဟဲဘၣ်တၢ်ဟဲခးအီၤန့ၣ် ကဲထီၣ်သးဒ်အံၤတဲဝဲ ခီဖျိလၢ PSDA နီၤ အပှၤတီခိၣ်ရိၣ်မဲတၢ်ရွှေလီန့ၣ်နီၤ PSDA အ group ဖဲတဖုန့ၣ်မ့ၢ်နီၤ အဝဲပှၤဖီၣ်စုဝဲတဖုန့ၣ် လၢအထီဒါသးဒီးသုးမီၤစိရိၤနီၤ ပၢၢ်ဆၢက့ၤသုးမီၤစိရိၤနီၤ တဖုန့ၣ် တဲဝဲဒၣ် ရွှေလီန့ၣ် မ့ၢ်ပှၤလၢအလံၣ်အီၣ်လီအီၣ်ဝဲဒၣ်ကျိၣ်စ့ လၢတၢ်ကရၢကရိအပူၤဒီး အဝဲ ပကတဲယၤလဲၣ် အဝဲလံၣ်အီၣ်သူအီၣ် သူအီၣ်ကျိၣ်စ့သ့ၣ်တဖၣ်လံၣ်အီၣ်လီအီၣ်ဝဲလၢတၢ်ကရၢကရိအပူၤန့ၣ်မ့ၢ်နီၤ ရွှေလီန့ၣ် မ့ၢ်ပှၤလၢလံၣ်အီၣ်ကျိၣ်စ့လၢတၢ်ကရၢကရိအပူၤအဃိ အဝဲသ့ၣ်တူၢ်ဝဲဒၣ်တန့ၢ်ဘၣ်ဒီး အဝဲသ့ၣ်ခွဲးထွဲးထီၣ်အသးန့ၣ်လီၤ. တၢ်ဂ့ၢ်လၢခွဲးထွဲးထီၣ်အသးန့ၣ် မ့ၢ်ဒၣ်ဒ်အံၤနီၤ ပှၤလၢအဃ့ၢ်ပူၤဖျဲးတဂၤ ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤဒ်အံၤ, တချုးလၢပဟးထီၣ်ဘၣ်အခါန့ၣ် ပတဲသကိးတၢ်ဒီးအဝဲသ့ၣ်ဒၣ်ခီ ပတဲသကိးဒီး ပဟ့ၣ်ဒုးသ့ၣ်ညါအဝဲသ့ၣ်ဂ့ၤဂ့ၤလီၤ. အပူၤကွံာ်န့ၣ် ခိၣ်နၢ်အဂ့ၤအဃိ ပဝဲဒၣ် ပဝဲတၢ်ကရၢကရိဖဲန့ၣ် မ့ၢ်ဝဲဒၣ် ပှၤတသွံၣ်ဃီတညၣ်ဃီ ဒီးပာ်လီၤသးဒ်သိးဒီပုၢ်ဒီဝဲၢ် ဒီးအဝဲဒၣ် ပအိၣ်ဝဲဒၣ်ဃူဃူဖိးဖိး ဒီးပဂံၢ်ဆူၣ်ဘါဆူၣ် ဒီးပတၢ်ပၢၢ်ဆၢဖှဲးဖဲန့ၣ်တဖှဲးန့ၣ် တဲဝဲဒၣ်ဂံၢ်ဘါလၢပှဲၤဂ့ၤမးန့ၣ်လီၤ. ဒီးခီဖျိလၢစးထီၣ်ဖဲအဝဲသ့ၣ်ခိၣ်တဂၤန့ၣ် လီၤကွံာ်ဝဲအလီၢ်ခံဒီး ပသ့ၣ်ညါဘၣ်ဝဲဒၣ်လၢရွှေလီန့ၣ် ထီၣ်ပၢဝဲဒၣ်မ့ၢ်နီၤ, အဝဲခိၣ်ခဲတဂၤမံၤလၢရွှေလီ, ရွှေလီန့ၣ်ထီၣ်ပၢဝဲဒၣ်အလီၢ်ခံန့ၣ် စးထီၣ်ဖဲအဝဲဖီၣ်ထီၣ်က့ၤအမူဒါဝံၤန့ၣ် ဘၣ်ဃးလၢကျိၣ်စ့ တၢ်ဟဲနုာ်တဖၣ်မ့ၢ်ဂ့ၤ တၢ်ဆီၣ်ထွဲမၤစၢၤကျိၣ်စ့သ့ၣ်တဖၣ်န့ၣ် အဝဲဒၣ် ပကတဲယၤလဲၣ် အဝဲ တဘၣ်ဂီၢ်ဖီဒ့မးမ့ၢ်နီၤ, နီၤလီၤအီၣ်သးတဘၣ်ဂီၢ်ဖီဒ့ဘၣ်ဒ်န့ၣ်, ဒီးတၢ်ကဟ့ၣ်ကွၢ်ထွဲဝဲသုးမုၢ်သံၣ်ဘိမ့ၢ်ဂ့ၤ တၢ်အီၣ်တၢ်အီသ့ၣ်တဖၣ်န့ၣ် တလဲၤသးလၢအဂ့ၢ်အဝီဘၣ်ဒီးဖဲန့ၣ်န့ၣ် တဲဝဲဒၣ် ပှၤစးထီၣ်ဟးထီၣ်ခူသူၣ်ဝဲတဘျီတဂၤတဘျီတဂၤန့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံ တၢ်ကရၢကရိ အဝဲတၢ်ကရၢကရိ အဝဲစ့တၢ်မၤစၢၤ စ့ဆီၣ်ထွဲသ့ၣ်တဖၣ်န့ၣ် အဝဲသ့ၣ် budget လၢတၢ်ကရၢကရိအဂီၢ်န့ၣ် သ့ၣ်ညါဝဲဒၣ်လၢစ့န့ၣ်အိၣ်ဝဲဒၣ်ခဲလၢာ်န့ၣ် စ့ပယီၤန့ၣ် အကလီၢ်သၢကထိမ့ၢ်နီၤ, လၢတၢ်ဆီၣ်ထွဲဝဲဒၣ် PSDA တၢ်ကရၢကရိတဖုအံၤန့ၣ် စ့ budget န့ၣ် အိၣ်ဝဲဒၣ်ကလီၢ်သၢကထိ, ဘၣ်ဆၣ်သနာ်က့န့ၣ် တဲဝဲဒၣ်ဘၣ်ဃးလၢစ့တၢ်ဂ့ၢ်တၢ်ကျိၤဝဲအံၤန့ၣ် ရွှေလီလဲၤမၤဝဲဒၣ်ဖဲလဲၣ်န့ၣ် အဝဲသ့ၣ်တဒုးသ့ၣ်ညါဝဲဒၣ်အပှၤသမုၣ်သကိးဒီးအပှၤမိၢ်ဘၣ်ဒါသ့ၣ်တဖၣ်လၢ အမၤသကိးတၢ်ဖဲတၢ်ကရၢကရိအပူၤဖဲန့ၣ်ခဲလၢာ်ဘၣ်နီၤ. လၢတၢ်ဂ့ၢ်ဖဲန့ၣ်အဖီခိၣ်ဝံၤအလီၢ်ခံန့ၣ် အဝဲဒၣ် ပသ့ၣ်ညါဘၣ်ဝဲဒၣ်လၢ တဲဝဲဒၣ် ရွှေလီန့ၣ် အဝဲကျိၣ်စ့သ့ၣ်တဖၣ်အံၤမ့ၢ်နီၤ, ဘၣ်ဃးလၢကျိၣ်စ့သ့ၣ်တဖၣ်အံၤန့ၣ် တဲဝဲဒၣ် အဝဲတဟ့ၣ်နီၤလီၤအပှၤစ့ၢ်ကီးဘၣ်, ဒီးကျိၣ်စ့စရီသ့ၣ်တဖၣ်န့ၣ် အဝဲတဒုးသ့ၣ်ညါပှၤကိးဂၤဒဲးဘၣ်, ဒုးသ့ၣ်ညါဒၣ်ဝဲထဲဒၣ်လၢပှၤလၢ အဝဲဒၣ်ဘၣ်န့ၢ်အသူၣ်ဘၣ်န့ၢ်အသးသ့ၣ်တဖၣ်ဒီး အဝဲဒုးလီၤမၢ်ဝဲစ့စရီဖဲန့ၣ်လီၤ. တုၤတၢ်အိၣ်ဖှိၣ်အိၣ်ထီၣ်ဝဲနီၤ တချုးဒံးလၢအဝဲသ့ၣ်ဟးဘၣ်အခါန့ၣ် တဲဝဲဒၣ်တၢ်အိၣ်ဖှိၣ်အိၣ်ဝဲဒၣ်ဒီး တၢ်လဲၤမၤဝဲဒၣ်တၢ်အိၣ်ဖှိၣ်တၢ်ထံၣ်လိာ်သကိး ဘၣ်ဃးလၢ PSDA တၢ်ကရၢကရိအခါန့ၣ် အဝဲပှၤသုးဖိလၢအကျါတဂၤန့ၣ် တဲဘၣ်ဝဲဒၣ်ဒ်အံၤ, ရွှေလီတဲဝဲလၢစ့စရီသ့ၣ်တဖၣ်န့ၣ် လီၤမၢ်ဂ့ၤဝဲဒၣ်လံန့ၣ်လီၤ. တဲဝဲဒၣ်စ့စရီသ့ၣ်တဖၣ်တအိၣ်ဘၣ်, ဒီးအဝဲတဲန့ၢ်ဝဲပှၤလၢမၤတၢ်လၢတၢ်ကိးသ့ၣ်တဖၣ်န့ၣ် စ့စရီသ့ၣ်တဖၣ်တအိၣ်လၢၤဘၣ် တဲဝဲဒၣ်, အဝဲစ့စရီတဖၣ်လီၤမၢ်အဃိဒီး စးထီၣ်ဖဲဖဲန့ၣ်ဒီး အဝဲကွၢ်ဝဲဒၣ်မ့ၢ်နီၤ, ကွၢ်ဝဲဒၣ်တၢ်ဝဲအံၤန့ၣ် တမ့ၢ်လၢလဲၤသးလၢအဂ့ၢ်အဝီအကျိၤအကျဲလၢၤဘၣ်, ဒီးတဘၣ်ဘျီးဘၣ်ဒါဘၣ်အဃိဒီးအဝဲန့ၣ် အဝဲသ့ၣ်ဆၢတဲာ်လီၤအသးလၢကခွဲးထွဲးဝဲဒၣ်န့ၣ်လီၤ. အဝဲသ့ၣ်ကခွဲးထွဲးထီၣ်က့ၤအသးလၢ PSDA တၢ်ကရၢကရိတဖုအံၤ, အခီပညီန့ၣ် တမ့ၢ်လၢအဝဲသ့ၣ်ကက့ၤလၢသုးမီၤစိရိၤအအိၣ်ဘၣ်မ့ၢ်နီၤ, အခီပညီန့ၣ် အဝဲသ့ၣ် ကမၤဝဲ PDF လၢအဂၤတဖု ဒီးကဒုးအိၣ်ထီၣ်က့ၤဝဲဒၣ်အဝဲအဖှဲးစံစခါသီတဖျၢၣ်ဒ်န့ၣ် အသိးစ့ၢ်ကီးန့ၣ်လီၤ. ခီဖျိလၢတဘၣ်သးမၤဃုာ်မၤဂီၢ်ဝဲဒၣ်ဒီးအဝဲ PSDA လၢၤဘၣ်ဒ်န့ၣ်, ဒီးဖဲန့ၣ်ဝံၤအလီၢ်ခံန့ၣ် အဝဲသ့ၣ်စးထီၣ်ခွဲးထွဲးအသးအခါန့ၣ် တဲဝဲဒၣ်အဝဲသ့ၣ် စးထီၣ်ဟးထီၣ်ဝဲဒၣ်ပှၤကညီန့ၣ်သၢဂၤလီၤ တဲဝဲ, သၢဂၤဝံၤအလီၢ်ခံဒီး အဝဲသ့ၣ်လဲၤအိၣ်ဝဲဒၣ်တၢ်လီၢ်တတီၤ တဲဝဲဒၣ်ဖဲန့ၣ်ဒီး ယံာ်ဝံၤခံနွံဝံၤအလီၢ်ခံန့ၣ် အဝဲအသကိးသ့ၣ်တဖၣ်ဟဲပိာ်အါထီၣ်ကဒီးအသးန့ၣ် 12 ဂၤကဒီး ဟဲအါထီၣ်ဒီးဝဲ 12 ဂၤအဃိန့ၣ် ကွၢ်ဝဲလၢတၢ်ဂ့ၢ်တၢ်ကျိၤဝဲဒီး ကြၢးလၢဘၣ်ဆီလီၤဝဲဒၣ်စခါဖိတဖျၢၣ်လံမ့ၢ်နီၤ. ဖဲန့ၣ်အဆၢကတီၢ်အခါန့ၣ် ဖဲအဝဲသ့ၣ်ရဲၣ်ကျဲၤတချုးဒံးလၢဆီလီၤစခါဘၣ် လဲၤအိၣ်ကဒုဝဲလၢပှၤဟံၣ်တဖျၢၣ် တၢ်လီၢ်တတီၤလၢတဘူးတယံၤဒီး အဝဲဒၣ်အသ့ၣ်စခါဘၣ်ဖဲန့ၣ် အဝဲသ့ၣ် အဝဲ လၢပှၤဟံၣ်တဖျၢၣ်ဖဲန့ၣ်ဒီး ပသ့ၣ်ညါဘၣ်ဝဲဒၣ်လၢ အဝဲတဲဝဲဒၣ်ဒ်အံၤမ့ၢ်နီၤ. ဒီးဖဲန့ၣ်အခါန့ၣ် အဝဲသ့ၣ်န့ၣ်ဟဲခးပှၤလီၤ. ဘၣ်ဆၣ်သနာ်က့ တၢ်ဂ့ၢ်လၢကဲထီၣ်သးလၢအပူၤကွံာ်န့ၣ် တဲဝဲဒၣ်ဒ်အံၤ, ဒီးပလဲၤန့ၣ် ပတဲသကိးတၢ်ဒၣ်ဟီ ဒီးအဝဲသ့ၣ်န့ၣ်လၢပကဟးထီၣ်န့ၣ် ဘၣ်ဆၣ်အသ့ၣ်ခိၣ်နၢ်သ့ၣ်တဖၣ်န့ၣ် ခိၣ်နၢ်သ့ၣ်တဖၣ်တတဲတၢ်နီတမံၤဘၣ် တဲဝဲဒၣ် ဒီးထံၣ်ဝဲလီၤပကဟးထီၣ်န့ၣ် ဒီးပကွၢ်ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပတဲနၢ်ပၢၢ်ဝဲသ့ၣ်တဘျီဘျီနီၤ အသ့ၣ်ပှ့ၤ phone လၢပတီၢ်ထီ ဒီးအဝဲသ့ၣ်သူဝဲကျိၣ်စ့သ့ၣ်တဖၣ် ဒီးအဝဲသ့ၣ်မုာ်ဝဲ လူၤတၢ်မုာ်တၢ်ပျီၢ်လၢဝ့ၢ်ပူၤ ဘၣ်ဆၣ်သနာ်က့ ဘၣ်ဃးတၢ်ဂ့ၢ်ဝဲန့ၣ် ပဂ့ၢ်လိာ်ဝဲသ့ၣ် ဘၣ်ဆၣ်သနာ်က့န့ၣ် အဝဲသ့ၣ်တတဲအါဝဲတၢ်နီတမံၤဘၣ်. ဒီးစးထီၣ်ဖဲန့ၣ်ဒီး အဝဲဒၣ်အပှၤတဆံ ခဲလၢာ်ခဲဆ့ပှၤကညီ 16 ဂၤအံၤမ့ၢ်နီၤ ပှၤကညီ 15 ဂၤ sorry မ့ၢ်နီၤ ပှၤ 15 ဂၤအံၤန့ၣ် အဝဲသ့ၣ်စးထီၣ် ပကတဲတၢ်ကတိၤစးထီၣ်ဟးထီၣ်မ့ၢ်နီၤ ပှၤ 15 ဂၤခွဲးထွဲးထီၣ်အသးဒီး ဖဲန့ၣ်အဆၢကတီၢ်အခါန့ၣ် တဲဝဲဒၣ် ဖဲအဝဲသ့ၣ်အိၣ်ဝဲဒၣ်ဖဲပှၤဟံၣ်တဖျၢၣ်န့ၣ်အခါန့ၣ် အဝဲဒၣ် တၢ်ဟဲခးအဝဲသ့ၣ်ဖဲဖဲန့ၣ်မ့ၢ်နီၤ တၢ်ဟဲဘၣ်တၢ်ဟဲခးအဝဲသ့ၣ်ဖဲဖဲန့ၣ် ဒီး ဟဲခးဝဲသ့ၣ်ဖဲန့ၣ် ပှဲၤပှၤဟဲခးဝဲဒၣ်အဆၢကတီၢ်န့ၣ်နီၤ အဝဲသ့ၣ်တဲဝဲဒၣ်နီၤ ပှၤအဝဲဒၣ်လၢတၢ်ကလုၢ်သ့ၣ်တဖၣ်န့ၣ် သီၣ်ဝဲဒၣ်ဒ်အံၤမ့ၢ်နီၤ. ဖဲပှၤဟဲခးဝဲသ့ၣ်ဆၢကတီၢ်န့ၣ် အသကိးသ့ၣ်တဖၣ်တၢ်ကလုၢ်သ့ၣ်တဖၣ်သီၣ်ဝဲဒ်အံၤ ပှၤလၢအသ့ၣ်စးဖီန့ၣ် တဲဝဲဒၣ် မ်သုကဘၣ်ခးသံခဲလၢာ်မ့ၢ်နီၤ. ဒီးဖဲန့ၣ်ဒီးပှၤခးဝဲ ဒီးတဲဝဲဒၣ်တၢ်ကတဲဆၢဂ့ၤတၢ်န့ၣ် တၢ်ဆၢကတီၢ်တအိၣ်လၢၤဘၣ်. ဒီးဖဲန့ၣ်အဝဲဖူလီၤလၢဟံၣ်ပူၤအခါ ဖဲအဝဲသ့ၣ်ဖူလီၤနၤဖူလီၤယၤဖူလီၤလၢဟံၣ်ပူၤအခါ တနီၤအိၣ်လၢဟံၣ်ဖီလာ်ဒီးပှၤခး ဒီးဖဲန့ၣ်အဆၢကတီၢ်အခါန့ၣ် တဲဝဲဒၣ်အသကိးတဂၤလၢအမံၤမ့ၢ်ဝဲဒၣ် အဝဲ ကိးဒၣ် Lan G မ့ၢ်နီၤ. Lan G အသကိးလၢအမံၤဝဲ Lan G န့ၣ် ဖဲန့ၣ်တသံဒံးဘၣ် တဲဝဲဒၣ်. ဖဲန့ၣ်တသံဘၣ်အခါန့ၣ် အသကိးဒီး ပနီၢ်နီၢ်အဝဲသ့ၣ်စံၣ်ပိာ်သးခံယဲၢ်ဂၤမ့ၢ်နီၤ ဒီးပှၤခးဝဲ Lan G အခီၣ်ဒီး Lan G န့ၣ်သံ ဒီး sorry Lan G အခီၣ်လီၤ စံၣ်တန့ၢ်လၢၤဘၣ်ဒီး အဝဲသ့ၣ်စံၣ်ပလဲၤသးအခါဒီး ကွၢ်ထွဲဝဲဒၣ် Lan G န့ၣ်နီၤ အဝဲ အသကိးလၢဝဲတပၤန့ၣ်မ့ၢ်နီၤ လၢၡွ့လံအဖှဲးတဖၣ်န့ၣ် ဆဲးသံအီၤဒီးထါရ့း ဖဲန့ၣ်ဆဲးသံအီၤဒီးထါရ့းဝံၤလီၢ်ခံဒီး ဒီးအဝဲသ့ၣ်က့ၤဖီၣ်သမူဝဲဒၣ်ချုးဝဲဒၣ်န့ၣ် အဝဲယဲၢ်ဂၤ ဒီးပှၤလၢအစံၣ်ပူၤဝဲန့ၣ်လွံၢ်ဂၤ ဒီးပသ့ၣ်ညါဝဲဒၣ်လၢ ဖဲန့ၣ်ပသ့ၣ်ညါဝဲဒၣ်ဖီၣ်သမူန့ၣ်ချုးယဲၢ်ဂၤ စံၣ်ပူၤန့ၣ်လွံၢ်ဂၤ ဒီးပှၤခးသံဝဲဒၣ်ဖဲန့ၣ်စ့ၢ်ကီးလွံၢ်ဂၤမ့ၢ်နီၤ. အဝဲ ဒီးပသ့ၣ်ညါဘၣ်ဝဲဒၣ်လၢ အဝဲဒၣ်ခးသံဝဲဒၣ်ဖဲန့ၣ်လွံၢ်ဂၤ ဒီးဖီၣ်သမူချုးယဲၢ်ဂၤ ဒီးဘၣ်ဆၣ်သနာ်က့ ပှၤယဲၢ်ဂၤလၢဘၣ်တၢ်က့ၤဖီၣ်အီၤအကျါတဂၤန့ၣ်နီၤ အဝဲဃ့ကညးဝဲဒၣ်ၡွ့လံမ့ၢ်နီၤ. ဃ့ကညးဝဲဒၣ်လၢတဲဝဲဒၣ် အဝဲသ့ၣ်သ့ၣ်ညါက့ၤဝဲတၢ်ဂ့ၢ်တၢ်ကျိၤမ့ၢ်နီၤ ဃ့ကညးဝဲဒၣ်လၢ အဝဲဒၣ်မ်သုတမၤသံအီၤတဂ့ၤမ့ၢ်နီၤ ခီဖျိလၢအမိၢ်တဆူၣ်ဘၣ်အဃိဒီးဘၣ်သးထံၣ်လိာ်သးဒီးအမိၢ် ဘၣ်ဆၣ်သနာ်က့န့ၣ် ၡွ့လံမၤသံက့ၤအီၤဖဲစခါလၢအသ့ၣ်စခါပူၤန့ၣ်လီၤ. က့ၤကိးဝဲလၢစခါဝဲန့ၣ် ဘၣ်တၢ်မၤသံကဒီးဃုာ်အီၤစ့ၢ်ကီးန့ၣ်လီၤ. အဃိတၢ်န့ၣ်ခဲလၢာ်ခဲဆ့ပှၤသံဝဲန့ၣ်ကဲထီၣ်ဝဲယဲၢ်ဂၤမ့ၢ်နီၤ ဒီးအဝဲဒၣ်ပှၤစံၣ်ပူၤန့ၣ်လွံၢ်ဂၤ ဒီးပှၤလၢအစံၣ်လွံၢ်ဂၤအကျါန့ၣ် တဲဖျါထီၣ်ကဒီးဝဲဒၣ်ဒ်အံၤနီၤ အခဲအံၤလၢ PSDA အစခါဖဲန့ၣ် ပှၤလၢတီခိၣ်ရိၣ်မဲတၢ်အဒိၣ်ကတၢၢ်န့ၣ် ၡွ့လံ ဒီး ဇီၤကၠူန့ၣ်အီၤန့ၣ် မ့ၢ်ဝဲဒၣ်သုးရ့ၣ်ခိၣ် တဲဝဲဒၣ် ဒီး နၢ်ဝါန့ၣ် ကိးနီၢ်ဝါန့ၣ် မ့ၢ်ဝဲဒၣ် G one ဒီး နၢ်ဝါန့ၣ် အဝဲမ့ၢ်ဝဲဒၣ် G one ဒီးယီၤကၠံအီၤဒ်န့ၣ် ကဲဝဲဒၣ်ဒုးယၤခိၣ် ဒုးယၤခိၣ် ဒီးဒုးယၤခိၣ်တၢ ဒုးယၤခိၣ်ခံဖဲန့ၣ်န့ၣ်လီၤ. ဒီးဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် တဲဝဲဒၣ်ဒ်အံၤမ့ၢ်နီၤ PSDA အဖှဲးအံၤနီၤ အပူၤကွံာ်န့ၣ် လၢအပူၤကွံာ်စးလါန့ၣ် တဲဝဲဒၣ် မ့ၢ်ဝဲဒၣ် ပှၤလၢအပၢၢ်ဆၢဝဲသုးမီၤစိရိၤ ဒီးအဝဲပတဲတၢ်ဒိလၢ ပြည်သူ့ကာကွယ်ရေး PDF အကျါခဲလၢာ်န့ၣ် မ့ၢ်ဝဲဒၣ် ပှၤလၢအဂံၢ်အဘါဆူၣ်ကတၢၢ်တဖုစ့ၢ်ကီး ဒီးအဝဲသ့ၣ် အဝဲစးထီၣ်ဝဲဒၣ်ဖဲၡွ့လံတၢ်တီခိၣ်ရိၣ်မဲဝံၤအလီၢ်ခံနီၤ ခီဖျိလၢအသ့ၣ်ခိၣ်လၢအပူၤကွံာ်တဂၤန့ၣ် တဲဝဲဒၣ်တၢ်လီၤက့ၤလၢအဝဲတၢ်ဒုးပျီဝံၤဒီး ၡွ့လံထီၣ်ဖီၣ်က့ၤဝဲဒၣ်န့ၣ်နီၤ စးထီၣ်ဖဲန့ၣ် တၢ်ကရၢကရိအံၤန့ၣ် လီၤပြံလီၤပြါဝဲဒၣ်ရုၢ်ရုၢ်န့ၣ်လီၤ. ဒီးဒ်န့ၣ်အမဲာ်ညါတကးဘၣ်န့ၣ် ပှၤလၢ ဃ့ၢ်ပူၤသးလွံၢ်ဂၤအံၤန့ၣ် အဝဲဟဲတုၤဝဲဒၣ်လၢအသမုၣ်သကိးလၢအဂၤသ့ၣ်တဖၣ်ဒူၣ်အကျါလံ ဒီးသမုၣ်သကိးသ့ၣ်တဖၣ်ဒီး ပာ်သဒၢက့ၤအီၤလံမ့ၢ်နီၤ. ဒီးတဲထွဲကဒီးဝဲဒၣ်တၢ်ဂ့ၢ်တၢ်ကျိၤန့ၣ်ဒ်အံၤမ့ၢ်နီၤ တဲဝဲဒၣ် အဝဲသ့ၣ်ဟဲခးပှၤအခါန့ၣ်နီၤ အဝဲသ့ၣ်တဲလံၣ် အဝဲတဲလံၣ်ဝဲဒၣ်အသုးဖိလၢအအိၣ်လီၤတဲာ်သ့ၣ်တဖၣ်လၢန့ၣ်မ့ၢ်နီၤ လၢၡွ့လံန့ၣ်တဲန့ၣ် ပှၤန့ၣ်တဲဝဲဒၣ်လၢပကလဲၤခးပှၤတဒူၣ် ပကလဲၤခးပှၤတဒူၣ်အံၤန့ၣ် မ့ၢ်ပှၤဟံၣ်တဖျၢၣ်အပူၤန့ၣ် မ့ၢ်ပှၤလၢအဆှၢဝဲဒၣ်တၢ်ကစီၣ်ဆူသုးမီၤစိရိၤအိၣ်သ့ၣ်တဖၣ်အဃိ ပကဘၣ်လဲၤခးလီၤ. ဖဲန့ၣ်ဒီးပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် အဝဲသူၣ်ဆူၣ်သးဂဲၤဝဲဒီးလဲၤဝဲလီၤ. ခီဖျိလၢပှၤသးဆါဝဲသုးမီၤစိရိၤမ့ၢ်ဧါ. ဒီးဖဲန့ၣ်ဒီးပှၤလဲၤဝဲဆၢကတီၢ်ဒီးတုၤလၢတၢ်ခးကဲထီၣ်ဒီးအခါန့ၣ်နီၤ ခီဖျိလၢအသကိးသ့ၣ်တဖၣ်ထံၣ်လီၤက့ၤသးကဒဲဒဲဖဲတၢ်ခးလိာ်သးအဖီခိၣ်ဒီး အဝဲသ့ၣ်လၢလွံၢ်ဂၤန့ၣ် စံၣ်ပူၤဝဲဒၣ်န့ၣ်လီၤ. ဒီးအဝဲယဲၢ်ဂၤန့ၣ် ဒိးဖီၣ်အသးန့ၣ်လီၤ. ဒိးဖီၣ်အသးဒီးအဝဲလွံၢ်ဂၤဒီး အသကိးတခးလၢၤဘၣ်ဒီး အဝဲစံၣ်ပူၤမ့ၢ်နီၤ. ခီဖျိလၢအဝဲအက့ၤလၢအကျါတဂၤ ဖဲန့ၣ်ဒီး ဃ့ကညးနာ်က့ၤၡွ့လံမ့ၢ်နီၤ ဖဲပှၤဖီၣ်ချုးအကျါတဂၤန့ၣ် လၢကက့ၤထံၣ်အသးဒီးမိၢ်ဘၣ်ဆၣ်ၡွ့လံမၤသံက့ၤဝဲ. သနာ်က့တၢ်ဂ့ၢ်တၢ်ကျိၤဝဲသုမ့ၢ်ဘၣ်သးထံၣ်လၢအလီၤတံၢ်လီၤဆဲးန့ၣ် ဒီပုၢ်ဒီဝဲၢ်တနီၤလၢသုနုာ်လီၤဖးလၢ အဝဲဒၣ် Mizzima မ့ၢ်ဂ့ၤ တၢ် VOA တၢ်ကစီၣ်သုကထံၣ်ဘၣ်တၢ်သံတၢ်ပှၢ်အဂီၤဖဲန့ၣ် ရၤသးဒီဒူၣ်လီၤမ့ၢ်နီၤ. ဖဲန့ၣ် အလၢအပှဲၤလီၤ. သနာ်က့တပာ်ထီၣ်မးမ့ၢ်နီၤ လၢ YouTube မဲာ်ညါတၢ်သံတၢ်ပှၢ်န့ၣ် ဒီးတၢ်ဂ့ၢ်တၢ်ကျိၤအီၤဒ်န့ၣ် ဒီးဖဲန့ၣ်အဆၢကတီၢ်န့ၣ် တဲဝဲဒၣ်နီၤ ဖဲန့ၣ်ဒီးပကတဲမးလၢပှၤလၢအသံသ့ၣ်တဖၣ်အကျါန့ၣ်နီၤ မ့ၢ်ဝဲဒၣ်ပှၤလၢအသးနံၣ်အိၣ်ဝဲဒၣ် 22 နံၣ်ဒီး 27 နံၣ်အဘၢၣ်စၢၤသ့ၣ်တဖၣ်န့ၣ်လီၤ. အဝဲန့ၣ် အဝဲခဲလၢာ်ခဲဆ့န့ၣ် တဲဝဲဒၣ် အဝဲဒၣ်ပှၤသံဝဲဒၣ်ဃုဂၤအကျါန့ၣ်မ့ၢ်နီၤ သးနံၣ်အိၣ် 22 နံၣ်ဒီး 27 နံၣ်သ့ၣ်တဖၣ်အဘၢၣ်စၢၤန့ၣ်လီၤ. သုးမီၤစိရိၤ အဝဲသုးမီၤစိရိၤ ပှၤလၢပၢၢ်ဆၢသုးမီၤစိရိၤတဖုအံၤမ့ၢ်နီၤ. အခီပညီန့ၣ် အဝဲသ့ၣ်ကဒဲကဒဲနာ်က့ ခီဖျိလၢကျိၣ်စ့တၢ်ဂ့ၢ်တၢ်ကျိၤအဃိဒီး တၢ်ဘၣ်ဂ့ၤဂ့ၤအိၣ်ထီၣ်စ့ၢ်ကီးနီၤ. ကတုၤလၢ တၢ်ယံာ်ထီၣ်ယံာ်ထီၣ်လီၤန့ၣ်န့ၣ် ကျိၣ်စ့တၢ်ဆီၣ်ထွဲမ့ၢ်ဂ့ၤနီၤ တုၤလၢခိၣ်နၢ်သ့ၣ်တဖၣ်တၢ်တီခိၣ်ရိၣ်မဲတဂ့ၤဘၣ်ဒီး ဒ်န့ၣ်အသိးစ့ၢ်ကီး ကဲထီၣ်ဝဲတၢ်ပၢၢ်ဆၢအကဒဲကဒဲအကျါနာ်က့ တၢ်မၤသံမၤဝီလိာ်သးအိၣ်ထီၣ်ဝဲဒၣ်န့ၣ်လီၤ. လၢအဝဲသ့ၣ်ဒူၣ်အကျါ ဒီးမဟါကနာ်က့လၢတနီသရံၣ်တပၤလၢသုးက့လွံၢ်တပၤနာ်က့ အဃ့ၢ်ဖျိးနာ်က့ တုၤလၢကဲပှၤဃုတဘၣ်ဒံးဘၣ် မ့ၢ်လဲၤစံၣ်ဝဲလီၤက့ၤ စံၣ်ဝဲလဲၣ် သနာ်က့လၢအကျိၤလၢအကျါန့ၣ် ကမ့ၢ်ဝဲဒၣ်တၢ်လၢဘၣ်ဂ့ၤဂူာ်ကအိၣ်စ့ၢ်ကီး ဒီးမ့မ့ၢ်လၢ PSDA တဖုအကျါဒ်န့ၣ်နီၤ လၢ PSDA သ့ၣ်တဖၣ်ပထံၣ်ဘၣ်ဝဲဒၣ်လၢ အသ့ၣ်ခးဒီးသုးမီၤစိရိၤလၢတပၤန့ၣ် လၢအဝဲအမျီၢ်တပၤန့ၣ်ထီဘိလီၤမ့ၢ်နီၤ. လၢ အဝဲ ရှမ်းပြည်နယ် လၢတရူးကီၢ်ဆၢဘၣ်ယၤလဲၣ်လါအံၤလီၤ. သနာ်က့န့ၣ် အဝဲသ့ၣ်လၢအကျါဒီးတၢ်ကဲထီၣ်သးဒ်န့ၣ် ဖျါထီၣ်ဝဲဒၣ်န့ၣ်လီၤ. အဃိတၢ်တဘၣ်ဃးဒီးတဟါညါအံၤ တၢ်ကစီၣ်ဒီးတၢ်ဂ့ၢ်တၢ်ကျိၤဒုးအိၣ်ဒၣ်ထဲလီၤ ဒီပုၢ်ဒီဝဲၢ်မ့ၢ်နီၤ. အဃိန့ၣ် တၢ်ဂ့ၢ်တၢ်ကျိၤအီၤဒုးတထံၣ်န့ၣ်မ့ၢ်ဝဲဒၣ်တၢ်ခးကဒီးဝဲဒၣ် အဝဲဝံစိာ်တီဆၢအသိလ့ၣ်လၢ အဝဲ KNLA သုးက့ဃုဟီၣ်ကဝီၤပူၤအသီကဒီးတဘျီ သုးမီၤစိရိၤမၤန့ၢ်ဝဲဒၣ်ဒီးစုကဝဲၤပှၤလီၤသ့ၣ်တဖၣ်ဒ်တဲတ့ၢ်မုၢ်ကီးအသိးန့ၣ်လီၤ. Okay ဒီပုၢ်ဒီဝဲၢ် ဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ နၤလၢကိးဂၤဒဲး ထံၣ်လိာ်ကဒီးသးလၢတၢ်ကစီၣ်လၢအလီၤသူၣ်လီၤဆီမ့ၢ်အိၣ်ကဒီးမ့ၢ်နီၤ. ဘၣ်ဆၣ်သနာ်က့ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ နၢ်ပၢၢ်လၢဒီပုၢ်ဒီဝဲၢ်သ့ၣ်တဖၣ်တနီၤနီၤလၢနုာ်လီၤဖးဝဲ page သ့ၣ်တဖၣ်လၢ ဖးတၢ်ကစီၣ်သ့ၣ်တဖၣ်ကသ့ၣ်ညါထွဲဘၣ်ဃးတၢ်ဂ့ၢ်ဝဲအိၣ်လံ. ဘၣ်တနီၤနီၤဒ်ဆိကမိၣ်ဒီးကပာ်လီၤဝဲစ့ၢ်ကီးတၢ်ဂ့ၢ်တၢ်ကျိၤဝဲလၢ အ channel ဒၣ်ဝဲ အသိးစ့ၢ်ကီးကအိၣ်ဝဲဒၣ်လံန့ၣ်လီၤ. အဃိတၢ်န့ၣ်အီၤဒ်န့ၣ် ယတၢ်ပာ်လီၤတၢ်ကစီၣ်အံၤမ့ၢ်စဲးခံဒီးဃ့ကညးဒီပုၢ်ဒီဝဲၢ်မ့ၢ်နီၤ. သနာ်က့တၢ်ကဲထီၣ်သ့ၣ်တၢ်သ့ၣ်တဖၣ်အံၤလၢအပူၤကွံာ်မဟါကတသီခံသီ ဘၣ်ဆၣ်သနာ်က့ ခီဖျိလၢတၢ်ထုးသဒၢက့ၤဝဲဒၣ်တၢ်ဘံၣ်တၢ်ဘၢအိၣ်လံမးဒီး ပှၤဘၣ်ရၤလီၤက့ၤဝဲလၢဖံးတၢ်ကွဲးသ့ၣ်တဖၣ်န့ၣ်လီၤ. အဃိတၢ်ဒီးဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ် တစုလၢ်လၢ်ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. Okay ပှၤန့ၢ်အီၣ်ကဲပဒုၣ်ပဒါကိးဂၤ ယူးယီၣ်ပာ်ကဲဒိၣ်သုအါနီၤ မိၢ်ပၢ်ဒိၣ် ပုၢ်ဝဲၢ်ကၠီနီၤ မုၢ်ဂၢ်ဖါတံၢ်ခဲလၢာ်ဒိၣ်စံးပြံသးခဲလၢာ် မ့ၢ်ယတၢ်ဆၢမုၢ်လၢ် ဒီးဆၢဂ့ၤဘၣ်သုစ့ၢ်ကီးန့ၣ်လီၤ. နၤလၢဂ့ၤကိးဂၤဒဲး.